ထုကဖၣ် အိၣ်ဒီးသးအတၢ်ဂံၢ်တၢ်ဘါလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤ ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. တၢ်အဆိကတၢၢ်န့ၣ် စံးဘျုးက့ၤကစၢ်ယွၤ လၢအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤဝဲဂ့ၤဂ့ၤဘၣ်ဘၣ်, စံးဘျုးဘၣ်က့ၤမုၢ်တဂီၤညါအံၤဖံဖံတဘိလီၤ. အဝဲအသးပှၢ်ဒိၣ်မးလီၤ. ဒ်ယဟ့ၣ်အီၤတၢ်ဆၢကတီၢ်န့ၣ် တမ့ၢ်လၢတၢ်ဂ့ၢ်တၢ်ဂ့ၢ်အဂုၤအဂၤဘၣ်နီၤ, မ့ၢ်ဒၣ်လီၤလၢ ကစၢ်ယွၤပာ်မူဒံးအီၤအဃိသတး အဝဲကဲထီၣ်ဒိထီၣ်ထီလၢပဂီၢ် ဒီးပဟ့ၣ်အီၤတၢ်ခွဲးတၢ်ယာ် လၢအဝဲကဟ့ၣ်ဂံၢ်ဟ့ၣ်ဘါပှၤ ဒီးအဝဲတဂ့ၢ်လိာ်ဝဲဘၣ်, စံးဘျုးဘၣ်အီၤဒိၣ်မး, စံးဘျုးဘၣ်စ့ၢ်ကီး ပသရၣ်မုၣ်လၢကဘါထုကဖၣ်တၢ်, စံးဘျုးဆိစ့ၢ်ကီးပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. စံးဘျုးဘၣ်ယွၤပှၤမုၣ်ကိးဂၤဒဲး လၢသုဘူၣ်သးလၢကစၢ်အခီၣ်ထံးမဲာ်ညါလၢမုၢ်တဂီၤညါအံၤ လၢတၢ်လီၢ်ကိးပူၤဒဲး လၢလီၢ်ယံၤလီၢ်ဘူးခဲလၢာ်ခဲဆ့, စံးဘျုးဘၣ်က့ၤသုဒိၣ်မး, သုမ့ၢ်ပှၤလၢအအဲၣ်ဘၣ်ကစၢ်ယွၤ, ဒီးသုဟဲဆူကစၢ်အခီၣ်ထံးမဲာ်ညါလၢမုၢ်တဂီၤညါအံၤဒၣ်လၢ သုကဒိးန့ၢ်စ့ၢ်ကီးသးအတၢ်ဂံၢ်တၢ်ဘါန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် 7 ဆၢဖိ 14, မ့ၢ်ဝံၤဒီးသးအုးတၢ်ထုကဖၣ်တဆၢ, ဒီးသရၣ်မုၣ်ကဘါထုကဖၣ်, ဒီးရူးက့ၤကစၢ်ခရံာ်တၢ်ထုကဖၣ်, သးအုးဆူနၢ်ပသးခူကျဲထီၣ်မဲာ်, ဝံၤဒီးသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမ့ၢ်ယၤ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပီၤ တၢ်လ့ပစီ ယမူဒါတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးန့ၣ်လီၤ. ဘူးကတၢၢ်တနၤညါအံၤ စးပိာ်မံပှၤလၢပတၢ်မံ ဒီးတနၤညါ ပမံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်လၢဂီၤ ပထံၣ်ဘၣ်ကစၢ်ယွၤတၢ်ဘၣ်တ့ဃံလၤအသီတနံၤ ဒီးပသးဘၣ်ဒံးကလံၤဆှံအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤကစၢ်အစိၤစိၤဃၣ်န့ၣ်တက့ၢ်. ဒီးပစံးဘျုးက့ၤကစၢ်ယွၤလၢစးဆှၢခီဖျိပသးသမူမုၢ်နံၤမုၢ်သီ တသီဘၣ်တသီ တနွံဘၣ်တနွံ ပမူဒီးလဲၤခီဖျိ ပှဲၤမးဒီးကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိသတး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတဂီၤအံၤစ့ၢ်ကီး ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့ လၢပဟဲဒီးပာ်ဖှိၣ်ထီၣ်ပသး လၢယွၤအတၢ်လုၢ်ဟံၣ်ပူၤ လၢဂီၤထၢၣ်သၢတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ယဲတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ကညးထီၣ်တၢ်ဆူကစၢ်အအိၣ်စ့ၢ်ကီးန့ၣ်လီၤ. အဆိပျၢ်ကွံာ်န့ၢ်ယတၢ်သရူးတၢ်ကမၣ် ယတၢ်ဂံၢ်စၢ်ဘါစၢ် ဒီးပဝဲယွၤပှၤဂီၢ်မုၢ်ကိးဂၤဒ်နဂၤဒဲး လၢပဟဲပာ်ဖှိၣ်ထီၣ်ပသးလၢယွၤအတၢ်လုၢ်ဟံၣ်ပူၤ ပျၢ်ကွံာ်န့ၢ်ပတၢ်သရူးတၢ်ကမၣ် ပတၢ်ဂံၢ်စၢ်ဘါစၢ် တၢ်လၢပထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢပတထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢကတြီဃာ်ကွံာ်ဝဲဒၣ်ကစၢ်အတၢ်ဆိၣ်ဂ့ၤဆိၣ်ဝါ အကျဲခဲလၢာ်ခဲဆ့ ဒီးသဒၢဒီးတူၢ်လိာ်ဒိကနၣ်မၤလၢပှဲၤတၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိကတၢၢ်ဒုးပသးအိၣ်ဆၢအံၤက့ၤ ပထံကီၢ်တဘ့ၣ်လီၤ. ဒ်ပဃ့တ့ၢ်တၢ်လၢယွၤအအိၣ်အသိး ကစၢ်ထံၣ်သ့ၣ်ညါလီၤ. ထံကီၢ်တၢ်အိၣ်သး တၢ်မၤအသး တၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် မ့ၢ်တၢ်လၢကီဝဲခဲဝဲနးဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ပဝဲလၢပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် ကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ဒီးကစၢ်တဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါ လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ တၢ်သူၣ်လီၤသုးကျဲသ့ၣ်တဖၣ် ပဆၢဂ့ၤဆၢဝါအဝဲသ့ၣ်တဖၣ်လၢတၢ်ထုကဖၣ်လီၤ. ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်ကီတၢ်ခဲ တၢ်ဆၢကတီၢ် တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ သ သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤတဂ့ၤ, မ့ၢ်တခီက့ၤမ့ၢ်ပှၤသ့ၣ်တဖၣ်လၢ ဃုထံၣ်သ့ၣ်ညါက့ၤယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးကအိၣ်မူမၤလၤကပီၤကစၢ်ယွၤ, ဒီးကလဲၤတၢ်ဒ်တၢ်ဘၣ်ကစၢ်သးအသိးကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤသုးမီၤစိရိၤတဖု ပဒိၣ်အလီၢ်လၢနစုပူၤ သုးကျဲၤကတဲာ်ကတီၤဒ်တၢ်ဘၣ်နသးအသိးန့ၣ်တက့ၢ်. ပဝဲပမ့ၢ်ပှၤကညီပမၤတၢ်တသ့နီတမံၤဘၣ်, ပှၤလၢအမၤတၢ်သ့မ့ၢ်ဒၣ်ထဲနၤတဂၤလီၤ. အဃိသတးပဒိၣ်အလီၢ်လၢနစုပူၤလီၤ. ဒီးဆိၣ်ဂ့ၤက့ၤပကညီသုးဒူခိၣ်နၢ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်တၢ်ဘၣ်ယွၤအသး ယွၤအတၢ်နဲၣ်ကျဲအသိး ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢအပှဲၤ ဟဲခီဖျိသးလၢယွၤအအိၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤခိၣ်နၢ်လၢပၢဆှၢတၢ်သ့ၣ်တဖၣ်, ကမ့ၢ်ခိၣ်နၢ်သ့ၣ်တဖၣ်လၢပၢဆှၢတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး အိၣ်တၢ်ဘၣ်ယွၤအသးအသိးကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဖံးမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပှၤလၢဖံးမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ် တနီၤကမ့ၢ်ဝဲဒၣ်လၢတၢ်အိၣ်ဖှိၣ်, တနီၤကမ့ၢ်ဝဲဒၣ်လၢတၢ်မၢလီၢ်, ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးပှၤလၢဟ့ၣ်လီၤသးဖံးမၤတၢ်လၢယွၤတၢ်သးခုကစီၣ်တၢ်ဖံးတၢ်မၤတဂၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး လၢနီၢ်ခိနီၢ်သးခံမံၤခံကထၢလၢာ်, ဒီးဆိၣ်ဂ့ၤက့ၤလီၤဆီဒၣ်တၢ်လၢတၢ်မၢလီၢ်သ့ၣ်တဖၣ် ဒီးပှၤလၢတထံၣ်သ့ၣ်ညါဒံး ခရံာ်သ့ၣ်တဖၣ်အလီၢ်န့ၣ် တၢ်ချံလၢဖှံလီၤဝဲသ့ၣ်တဖၣ်န့ၣ် ကမၢထီၣ်သးထီၣ်လၢအဂ့ၤ, ပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ် ကထံၣ်သ့ၣ်ညါက့ၤကစၢ်, ဒီးကမူဒီးမၤလၤကပီၤက့ၤကစၢ်လၢအတၢ်အိၣ်မူပူၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤကမ့ၢ်ဝဲဒၣ်ဖိသၣ်, တနီၤကမ့ၢ်ဝဲဒၣ်သးစၢ်, တနီၤကမ့ၢ်ဝဲဒၣ်သးပှၢ်လီၤ. ဆိၣ်ဂ့ၤက့ၤ ဖိသၣ်သးစၢ်သးပှၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ဒီးတၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကသံၣ်ကသီလၢအီဝဲသူဝဲဆှၢဝဲတမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးထံတခွါလၢအီဒၣ်လဲာ်န့ၣ် ကကဲထီၣ်ကသံၣ်အဂ့ၤကတၢၢ်လၢအဂီၢ်, ဒီးကဘျါက့ၤလၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်မုၣ်ကလုာ်မုၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ဆူးတၢ်ဆါ, ကစၢ်ထံၣ်သ့ၣ်ညါ, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ, ပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးမဲာ်ချံ ဂံၢ်စၢ်ဘါစၢ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ပသးအိၣ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပသရၣ်မုၣ်မူလ့စ့ၢ်ကီး အဝဲမဲာ်ချံဂံၢ်ဘါစၢ်ဝဲဒၣ်တဘျီတခီၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ဒီးမဲာ်ချံဂံၢ်ဘါကလၢပှဲၤက့ၤဝဲ, ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပနၢ်ဟူဘၣ်စ့ၢ်ကီး ပပုၢ်ဝါၡတံအမိၢ်နီၢ်စၢ်ဒၣ်ဝဲ လဲၤဒိးပၠးအသးလၢဝ့ၢ်တကူၣ်စ့ၢ်ကီးန့ၣ်လီၤ. အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးမဲာ်ချံဂံၢ်စၢ်ဘါစၢ် မဲာ်ချံတၢ်ဆါစ့ၢ်ကီးန့ၣ်လီၤ. ပဒိးအလီၢ်လၢကစၢ်ယွၤအစုပူၤ လၢတၢ်လဲၤဒိးပၠးအသးအပူၤ ကထံၣ်န့ၢ်ဝဲဒၣ်ကသံၣ်ကသီကသံၣ်သရၣ်လၢအဂ့ၤ, ဒီးကဒိးပၠးဘၣ်အသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး cancer တၢ်ဆါ လၢမ့ၢ်ဝဲဒၣ်ပဖုလ့ကတရံးပၢ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤ, ဒ်မ့ၢ်သးပှၢ်ဆၢကတီၢ်အသိး ပမ့ၢ်ကွၢ်လၢပှၤကညီအတၢ်ထံၣ်ဒုးတၢ်ဆါတခါအံၤဒုး အတၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ တၢ်လၢယွၤမၤတသ့န့ၣ်တအိၣ်ဘၣ်. ပဒိးအလီၢ်လၢကစၢ်အစုပူၤလီၤ. ကစၢ်ကဟ့ၣ်ဒုးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကအိၣ်ဆူၣ်အိၣ်ချ့သူၣ်ဖှံသးညီဘၣ်ဒ်လၢဖိလံၤသိကျါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးအဖိမုၣ်ဒိၣ်နီၢ်လ့ကတရံးစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်ဒီး cancer တၢ်ဆါစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ, ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကံၢ်မိၢ်လၢတြီဝဲမ့ၢ်ဂ့ၤ, ဒီးကသံၣ်လၢအီဝဲမ့ၢ်ဂ့ၤ, ကမ့ၢ်တၢ်လၢဘၣ်လိာ်ဖိးဒ့လိာ်ဒီးအီၤ, ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး cancer တၢ်ဆါလၢမ့ၢ်ဝဲပဖုသရၣ်ဒိၣ်စိအမါစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပဖုလၢတၢ်အံးထွဲကွၢ်ထွဲပဖံအပူၤစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပဖံစ့ၢ်ကီး ကသံၣ်ကသီလၢအီဝဲသူဝဲဆှၢဝဲတမံၤလၢ်လၢ်န့ၣ် ကမ့ၢ်တၢ်ဟဲခီဖျိသးလၢယွၤ, ဒီးထံတခွါလၢအီဒၣ်လဲာ်န့ၣ် ကကဲထီၣ်ကသံၣ်အဂ့ၤကတၢၢ်လၢအဂီၢ်, ဒီးကဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤတၢ်ဆါစ့ၢ်ကီးန့ၣ်လီၤ. ပပၢ်သးဒ်မ့ၢ်ဂ့ၤ, ဒီးပဖံဖံပံၤမ့ၢ်ဂ့ၤ, ပဖုသရၣ်ဒိၣ်စိမ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢကလံၤတၢ်ဆါလၢမၤတံာ်တာ်အီၤအံၤ ကစၢ်ကမၤဘျါက့ၤန့ၢ်အီၤ, ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, အဝဲသ့ၣ်တဖၣ်မ့ၢ်ပှၤလၢအဲၣ် ကစၢ်ယွၤ ဒီးမၤယွၤတၢ်ဖံးတၢ်မၤအသိး ခါဆူညါကစၢ်ယွၤကအဲၣ်ဒံးအီၤ ဒီးကဆိၣ်ဂ့ၤဒံးအီၤ ဒီးကမူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်သူၣ်ခုသးခုတၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးစးသးဘိယွၤဧၢ, တန့ၣ်ပသးအိၣ်ဆၢဂ့ၤဆၢဝါထုကဖၣ်လၢပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤလၢကချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်လၢအကျါ ပပူၤသ့လၢမူနီၢ်စၢ်ဒၣ်ဝဲ တနံၤညါအံၤ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါထုကဖၣ်လၢအဂီၢ် မ့ၢ်ဝဲဒၣ်သးစၢ်အသိး တၢ်အိၣ်မူအတၢ်လဲၤ သုတတုၤဆူတၢ်ဟးဂူာ်ဟးဂီၤတဂ့ၤ, က့ၤမ့ၢ်ပှၤလၢလဲၤတၢ်ဒ်တၢ်ဘၣ်ယွၤအသး ဒီးကအိၣ်မူဒ်တၢ်ဘၣ်ယွၤအသးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤ ပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်စ့ၢ်ကီး ပသးအိၣ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်တထံၣ်သ့ၣ်ညါ ပတယၢၤထီၣ်ကီထီၣ်မံၤဒၣ်လဲာ် ကစၢ်ထံၣ်သ့ၣ်ညါ ကစၢ်ဆိၣ်ဂ့ၤဆိၣ်ဝါက့ၤပှၤလၢချုးန့ၢ်ဝဲဒၣ်နံၣ်သးခု ဂုၤတဂၤဘၣ်တဂၤ ကစၢ်ဆိၣ်ဂ့ၤဆိၣ်ဝါအီၤ ဒီးကမူဒီးမၤလၤကပီၤဘၣ်ဒံးကစၢ်ယွၤ ဒီးကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢအဝဲသ့ၣ်အတၢ်အိၣ်မူအတၢ်လဲၤဆူညါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်လၢပမိၢ်တၢ်အိၣ်ဖှိၣ်တဖှိၣ်အံၤအဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပပၢ်တၢ်အိၣ်ဖှိၣ်သရၣ်ဒိၣ်နီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ကစၢ်အဲၣ်အီၤ ကစၢ်ဆိၣ်ဂ့ၤတ့ၢ်လံအီၤ ကစၢ်သူတ့ၢ်လံအီၤအသိးန့ၣ် ကစၢ်ကသူဒံးအီၤလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးလၢတၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးလၢတၢ်အံးထွဲကွၢ်ထွဲဝဲဒၣ်သိဖိသ့ၣ်တဖၣ်မ့ၢ်ဂ့ၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးပှၤလၢအဘၣ်ထွဲဒီးအီၤမၤသးဘိလၢအမ့ၢ်ဝဲဒၣ်ပသရၣ်မုၣ်စ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်တိစၢၤမၤစၢၤ အကပၤကပၤဒၣ်လဲာ်န့ၣ် ကမ့ၢ်ပှၤတဂၤလၢ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤလီၤ. တၢ်န့ၢ်သါသ့ၣ်တဖၣ်အံၤမ့ၢ်ဝဲဒၣ် ကစၢ်ယွၤအတၢ်န့ၢ်သါ တၢ်လုၢ်ဒိၣ်ပှ့ၤဒိၣ်ဟဲခီဖျိသးလၢယွၤ, ဒီးဆိၣ်ဂ့ၤက့ၤပပုၢ်အမူဖိနီၢ်စၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ဒီးပပုၢ်အထူဖိနီၢ်စၢ်ဒၣ်ဝဲစ့ၢ်ကီး တဘျီဘျီအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဖဲခဲအံၤ ပထံၣ်ဘၣ်လၢသူၣ်ဖှံသးညီ သူၣ်ခုသးခု အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤဟဲခီဖျိသးလၢယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသရၣ် တၢ်အိၣ်ဖှိၣ်သးစၢ်သရၣ်လၢအမ့ၢ်ဝဲဒၣ် သရၣ်ဟ့ၣ်သါစ့ၢ်ကီးလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဟံးစုနဲၣ်ကျဲသူၣ်ဘီၣ်သးစၢ်သ့ၣ်တဖၣ်အပူၤ ကဟံးစုနဲၣ်ကျဲဝဲဒၣ်ဒ်တၢ်ဘၣ်ယွၤအသး, ဒီးကစၢ်ကဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါအလၢပှဲၤ ဟဲခီဖျိသးလၢယွၤ, ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ်အတၢ်အိၣ်မူ အတၢ်ဒိၣ်ထီၣ် အတၢ်လဲၤ ကလဲၤတၢ်ဒ်တၢ်ဘၣ်ယွၤအသးအသိး, သုတမ့ၢ်ပှၤလၢအိၣ်မူလဲၤတၢ်ဒ်တၢ်ဘၣ်အသးအသိးတဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ ပာ်ကစၢ်ယွၤလၢနီၣ်ဂံၢ်တၢ န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢပပုၢ်သးစၢ်တနီၤအိၣ်ဒံးဝဲဒၣ်လၢတၢ်ဒိးစဲးအဆၢကတီၢ်စ့ၢ်ကီးန့ၣ်လီၤ. ဟ့ၣ်ဒံးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ကွၢ်လံာ်လဲၢ်တၢ်ဖးလံာ်လဲၢ်အပူၤ, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါခီဖျိသးလၢယွၤ လံာ်လဲၢ်လၢဖးသ့ၣ်တဖၣ် ကစၢ်ကဟ့ၣ်အီၤခိၣ်နူာ်လၢအဆှံ သးလၢစီၤသးလၢတိၢ်န့ၢ်တၢ်ညီ သးပ့ၤနီၣ်တၢ်ကီ ဒီးကဒိးစဲးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးကဖျိထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်ဘီၣ်သးစၢ် လၢဟးဖံးဟးမၤလၢပှၤထံပှၤကီၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဘျီဘျီလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် ကလဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲနးနးကလဲာ်လီၤ. ဒီးပထံၣ်ဘၣ်လၢတနီၤနီၤန့ၣ် အဲၣ်ဒိးမၤကတၢၢ်ကွံာ်ဝဲဒၣ်အတၢ်အိၣ်မူဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ် တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤအဂံၢ်အဘါ ပာ်ဂံၢ်ပာ်ဘါကစၢ်ယွၤ ဒီးကတိဖျိမၤနၢၤဝဲဒၣ်တၢ်ကီတၢ်ခဲသ့ၣ်တဖၣ်လၢယွၤအဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ သူၣ်ဘီၣ်သးစၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ် ကပူၤဖျဲးဒီးတၢ်မၤပျံၤမၤဖုး တၢ်မၤအၢမၤနး ဒုၣ်ဒါ အတၢ်ကွဲနုာ်လၢန့ၣ် တၢ်လ့ပစီခဲလၢာ်ခဲဆ့န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်မူလ့ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါခံဂၤ, ဒီးလၢတၢ်ဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ်အပူၤ ကဒုးဒိၣ်ထီၣ်ဝဲဒ်ကျဲမ့ၢ်ကျဲတီ ကျဲလၢအဘၣ်ယွၤအသးသ့စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပပူၤနီၢ်စဲစဲ နကဟ့ၣ်အတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးပပူၤကဲကဲစ့ၢ်ကီးကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဒိၣ်ထီၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပပိာ်မုၣ်ကရၢ ဝဲၤကျိၤ ကစၢ်ဆိၣ်ဂ့ၤက့ၤ ပိာ်မုၣ်ကရၢပှၤလၢတီခိၣ်ရိၣ်မဲတၢ် သရၣ်မုၣ်လ့ သရၣ်မုၣ်အဲၣ်ဒူ ဒီးပမၤဟဲဆၢ ဒီးပသရၣ်မုၣ်ဝါသ့ၣ်တဖၣ် ကစၢ်ဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ်လၢတၢ်တီခိၣ်ရိၣ်မဲ တၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်အဂ့ၤကတၢၢ် ဒီးတၢ်အိၣ်ဖှိၣ်ကဒိၣ်ထီၣ် ဒီးတၢ်လဲၤထီၣ်လဲၤထီကအိၣ်အါထီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်ယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပၢ် ဝဲၤကျိၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤပပၢ်တဂၤဘၣ်တဂၤ လၢအဝဲသ့ၣ်တၢ်ဖံးသကိးမၤသကိးတၢ်ဒီးသရၣ်သ့ၣ်တဖၣ်အပူၤစ့ၢ်ကီးန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပခးတၢ်ဝဲၤကျိၤ ပှၤလၢတီခိၣ်ရိၣ်မဲတၢ် ပသရၣ်မုၣ်ဒါနီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢမဟါတနံၤဒုးပသ့ၣ်ညါဘၣ်လီၤ. အဝဲနီၢ်စၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးအခိၣ်ဖှီၣ် ဒီးအခိၣ်ဆါဒီးတၢ်ဘၣ်တမုာ်တလၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ် ပသ့ၣ်ညါဘၣ်လၢကစၢ်ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးတဂီၤအံၤ ပထံၣ်ဘၣ်လၢ အိၣ်ပှဲၤက့ၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ တၢ်ဂံၢ်တၢ်ဘါလၢပှဲၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သရၣ်မုၣ်သ့ၣ်တဖၣ်လၢပှၤမၤသကိးတၢ်လၢမ့ၢ်ဝဲဒၣ် သရၣ်မုၣ်ဒံဒံနီၢ်စၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ အဝဲစ့ၢ်ကီးအိၣ်ဒီးဟံၣ်ဖိဃီဖိဒီးဖိမုၣ်ဖိခွါလၢကစၢ်ဟ့ၣ်န့ၢ်သါအီၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါအီၤလီၤ. ခဲအံၤအဝဲနီၢ်ကစၢ်ဒၣ်ဝဲ မၤလိဝဲဒၣ်ကစၢ်ကလုၢ်ကထါစ့ၢ်ကီးန့ၣ်လီၤ. လၢတၢ်မၤလိယွၤကလုၢ်ကထါအပူၤ ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါဟဲခီဖျိသးလၢယွၤလၢပှဲၤ ကမၤလိဟံးန့ၢ်တၢ်အဂ့ၤကတၢၢ် ဒီးကမ့ၢ်ပှၤတဂၤလၢအိၣ်မူ ဒီးမၤလၤကပီၤဘၣ်ဒံးကစၢ်ယွၤလၢအတၢ်အိၣ်မူခါဆူညါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပသရၣ်မုၣ်မၤကဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးသရၣ်မုၣ်မၤကဲနီၢ်ကစၢ်ဒၣ်ဝဲ တဘျီဘျီတၢ်ဆူးတၢ်ဆါလၢမၤတံာ်တာ်အီၤ သွံၣ်ထီၣ် ဒီးစံးဆၢသူၣ်ဆၢသးသ့ၣ်တဖၣ်န့ၣ် ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ကစၢ်ဟ့ၣ်န့ၢ်သါအီၤ ဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ဖိမုၣ်ဖိခွါခံဂၤအိၣ်ဝဲဒၣ်လၢလီၢ်ယံၤ လၢတၢ်ဖံးတၢ်မၤတၢ်မၤလိမၤဒိးစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ်ထံဆၢ, နကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်သိၣ်လိနဲၣ်ယုာ် တၢ်ဟံးစုနဲၣ်ကျဲ ဖိဆံးသ့ၣ်တဖၣ်အပူၤန့ၣ် နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဟဲခီဖျိသးလၢယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပသရၣ်မုၣ်ဖီကဘိၣ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲနီၢ်ကစၢ်ဒၣ်ဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ် လၢကစၢ်ကိးက့ၤဝဲဒၣ်အဒီပုၢ်ဝဲၢ်ခွါစ့ၢ်ကီးန့ၣ်လီၤ. ဒီးဟံၣ်ဖိဃီဖိလၢအအိၣ်လၢတၢ်သ့ၣ်တဖၣ် ကစၢ်ကဟ့ၣ်က့ၤ တၢ်သူၣ်မံသးမုာ် တၢ်ဃူတၢ်ဖိးလၢပှဲၤ ဟဲခီဖျိသးလၢယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သရၣ်မုၣ်ဆိဖိဖိ လၢတၢ်မၤသကိးတၢ်အပူၤစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်အဝဲနီၢ်ကစၢ်ဒၣ်ဝဲအိၣ်ဒီးဃူဒီးသး ဆၢကတီၢ်မုၢ်လါမ့ၢ်ဘၣ် ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဖိလၢအိၣ်လၢမိၢ်ဒၢလီၢ်အပူၤ က့ၤဂီၤကလၢပှဲၤဝဲဒၣ်, ဒီးဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သရၣ်မုၣ်မုၢ်ဆ့ဖီ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ အဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးဃူဒီးသး ကစၢ်ဟ့ၣ်န့ၢ်သါတၢ်န့ၢ်သါဟဲခီဖျိသးလၢယွၤအသိးန့ၣ် ဖိလၢအိၣ်လၢမိၢ်ဒၢလီၢ်အပူၤန့ၣ် က့ၤဂီၤကလၢပှဲၤဝဲဒၣ် ဒီးဆၢကတီၢ်မုၢ်လါမ့ၢ်ဘၣ်န့ၣ် ကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပှၤလၢအိၣ်ဒီးဃူဒီးသးလၢမ့ၢ်ဝဲဒၣ်ပသရၣ်ဖိနိအမါစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်မုၢ်လါဘၣ်ကဆံးစၢ်ထီၣ်ဘၣ်ဒၣ်ဂ့ၤဂ့ၤဘၣ်ဘၣ် ဖိက့ၤဂီၤကလၢပှဲၤ ဒီးဆိၣ်ဂ့ၤက့ၤ နီၢ်အဲၣ်ဒံမိၣ် ကစၢ်ကဆိၣ်ဂ့ၤဆိၣ်ဝါအီၤ အိၣ်ဒီးဃူဒီးသး ဆၢကတီၢ်မုၢ်လါမ့ၢ်ဘၣ် ကဆံးစၢ်ထီၣ်ဘၣ်ဒၣ် ဂ့ၤဂ့ၤဘၣ်ဘၣ် ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဖိက့ၤဂီၤကလၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တနံၤညါအံၤ ပတၢ်အိၣ်ဖှိၣ်စ့ၢ်ကီးဒီးတၢ်ဆၢဂ့ၤဆၢဝါဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢ တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ရဲၣ်တၢ်ကျဲၤတမံၤစ့ၢ်ကီးကလဲၤသးဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပဝဲခါတၢ် ပအိၣ်စ့ၢ်ကီးဒီးတၢ်ကူၣ်ခါတၢ်မၤလိတနံၤညါအံၤ ခံသီတသီစ့ၢ်ကီးန့ၣ်လီၤ. ဒီးလၢခံနွံတၢ်မၤလိအတီၢ်ပူၤအံၤန့ၣ် ကစၢ်ကဆိၣ်ဂ့ၤက့ၤ သရၣ်မုၣ်သ့ၣ်တဖၣ်လၢတၢ်သိၣ်လိနဲၣ်ယုာ်အပူၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကသူၣ်ခုသးခုသူၣ်ဖှံသးညီလၢတၢ်သိၣ်လိနဲၣ်ယုာ်အပူၤ ဒီးဆိၣ်ဂ့ၤက့ၤ ပဖိမုၣ်ဖိခွါဖိဆံး ဒီးပပုၢ်ဆံးသ့ၣ်တဖၣ် ဒီးပပုၢ်သ့ၣ်တဖၣ် လၢအဝဲသ့ၣ်တၢ်မၤလိမၤဒိးအပူၤစ့ၢ်ကီး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ဒီးလၢတၢ်မၤလိက့ၤဝဲဒၣ်ကညီကျိာ်တဘျီညါအံၤ ဖးက့ၤဝဲကသ့ ဒီးကွဲးက့ၤဝဲကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တနံၤအံၤ ပှၤလၢလဲၤတၢ်က့ၤတၢ်, ဒီးပသ့ၣ်ညါဘၣ်လၢတနံၤညါအံၤ ပမိၢ်ဒိၣ်နီၢ်စၢ်ဒၣ်ဝဲ ဒီးအဖိမုၣ်ကက့ၤဝဲဒၣ်ဆူလၢၢ်ဒိၣ်လၢကက့ၤမၤဝဲဒၣ် မၤပိာ်တ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပဒိးအလီၢ်လၢကစၢ်ယွၤအစုပူၤ အဝဲသ့ၣ်အတၢ်လဲၤတၢ်က့ၤစးထီၣ်လၢတီအူ တဆီဘၣ်တဆီတၢ်က့ၤကျဲန့ၣ် ကစၢ်ယွၤကဆှၢအီၤ ဒီးကက့ၤတူၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးဒ်အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ် ကမၤဘၣ်ဝဲဒၣ် ဒီးခဲလၢာ်ခဲဆ့ကဘၣ်လီၢ်ဘၣ်စးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖံပဖုသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါဘၣ် ပဖံတဘိနီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မ့ၢ်ဒိဂ့ၤတဲာ်ဘၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးအဝဲနီၢ်စၢ်တဘျီဘျီဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး အယီၢ်ဒ့ဆါတခါန့ၣ်နာ်ဝဲဒၣ်ဒိၣ်မးန့ၣ်လီၤ. ဝံသးစူၤမၤဘျါက့ၤန့ၢ်အီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကကဲထီၣ်ဘၣ်ဒ်ဒိဂ့ၤတဲာ်ဘၣ်လၢပဝဲဖိလံၤသ့ၣ်တဖၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤဖုစတဲနီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့, ပထံၣ်ဘၣ်အီၤထီဘိတဘိယူၢ်ဃီလၢယွၤအတၢ်လုၢ်ဟံၣ် လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ဒီးပှၤလၢအဘၣ်ထွဲဒီးအီၤ ဖိမုၣ်ဖိခွါလံၤမုၣ်လံၤခွါ ကစၢ်ကဆိၣ်ဂ့ၤဆိၣ်ဝါအီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပဖံဖံအလံနၤမ့ၢ်ဂ့ၤ, ပဖုဖုမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးပဖံပဖုသ့ၣ်တဖၣ်အံၤ ပသ့ၣ်ညါလီၤ. ဒ်သးအနံၣ်အလါအသိးန့ၣ် တဘျီဘျီတၢ်ဆူးတၢ်ဆါလၢမၤတံာ်တာ်အဝဲသ့ၣ်တဖၣ်ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ကမၤဘျါက့ၤန့ၢ် တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်, ဒီးကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးကကဲထီၣ်ဘၣ်ဒ်တၢ်သူၣ်ခုသးခု တၢ်သူၣ်ဖှံသးညီလၢဟံၣ်ဖိဃီဖိ, ဒီးလံၤမုၣ်လံၤခွါ ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပခိၣ်ဝ့ၡၢၣ် ပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခိၣ်ဝ့ၡၢၣ် အိၣ်ဝဲဒၣ်ဒီးကီၢ်အဘ့ၣ် 20 ဒီးဝဲၤကျိၤတကျိၤဘၣ်တကျိၤစ့ၢ်ကီးန့ၣ်လီၤ. လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤ, ဒီးပှၤလၢတီခိၣ်ရိၣ်မဲတၢ်ခိၣ်နၢ်တဂၤဘၣ်တဂၤ, ဒီးပှၤမၤသကိးတၢ်စးထီၣ်အဒိၣ်ကတၢၢ်တဂၤ တုၤလီၤလၢအဆံးကတၢၢ်တဂၤ ကမၤသကိးတၢ်အဂ့ၤကတၢၢ် ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ် ဘၣ်လီၢ်ဘၣ်စးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲၢ်မုၣ်မးအ့ အဝၤနီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး တၢ်ဘၣ်ဒိဘၣ်ထံးစ့ၢ်ကီးန့ၣ်လီၤ. ကစၢ်ဧၢ, နထံၣ်န့ၢ်သ့ၣ်ညါလီၤ. ဆိၣ်ဂ့ၤက့ၤ ပဝဲၢ်တဂၤအံၤ လၢတၢ်ကူစါယါဘျါအသးအပူၤ ကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဖံးမၤတၢ်လၢ ကသ့ၣ် ကဆီကျါ လၢခိခိၣ်ပှၢ်လၢ်ကျါ ဒီးလၢတၢ်ဆါဟံၣ်တၢ်ဆါဒၢး ဒီးလၢတၢ်သူၣ်တၢ်ဖျး ဒီးလၢစံာ်ပူၤပျီပူၤ တၢ်ဖံးအီၣ်မၤအီၣ်သ့ၣ်တဖၣ် ကလဲၤအသးဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲနဖိမုၣ်ဖိခွါသ့ၣ်တဖၣ် လၢမၤကမၣ်နၤသ့ၣ်တဖၣ်စ့ၢ်ကီး နကပျၢ်ကွံာ်န့ၢ်ပတၢ်သရူးတၢ်ကမၣ်သ့ၣ်တဖၣ် ဒီးပတၢ်ဃ့သ့ၣ်တဖၣ်အံၤန့ၣ် ကစၢ်ထံၣ်သ့ၣ်ညါ ဒီးကစၢ်ကမၤလၢပှဲၤန့ၢ်ပှၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပညါန့ၢ်သါစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ဟ့ၣ်သါအီၤဖိခွါစ့ၢ်ကီး, ဒီးအဖိခွါစ့ၢ်ကီး ပသ့ၣ်ညါလၢမ့ၢ်ပှၤတဂၤလၢ အီတၢ်ထံ, ဒီးအဃိသတးန့ၣ် ဒီးပဆၢဂ့ၤဆၢဝါဘၣ်က့ၤအီၤ ဒ်သိး ကမ့ၢ်ပှၤတဂၤလၢ ထံၣ်သ့ၣ်ညါက့ၤကစၢ်ယွၤ, ဒီးဟဲက့ၤလၢယွၤဂီၤထံမဲာ်ညါ, ဒီးပီၢ်ယၢ်လီၤက့ၤအသး, ဒီးအိၣ်မူက့ၤဒ်တၢ်ဘၣ်ယွၤအသးအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ဒီးပထံၣ်ဘၣ်လီၤခဲအံၤ သူၣ်ဘီၣ်သးစၢ်သ့ၣ်တဖၣ်အိၣ်ဝဲဒၣ်အါမးလၢလီၤထွံလီၤယွၤဝဲဒၣ်လၢတၢ်ထံတၢ်နိ ကသံၣ်ကသီတၢ်မူၤတၢ်ဘှီးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဒီးကမ့ၢ်က့ၤပှၤသ့ၣ်တဖၣ်လၢဟဲက့ၤလၢယွၤအဂီၤထံမဲာ်ညါ, ဒီးအိၣ်မူပီၢ်ယၢ်လီၤက့ၤအသး, ဒီးအိၣ်မူက့ၤဒ်တၢ်ဘၣ်ယွၤအသးအသိးကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢအဲၣ်ဘၣ်ပတၢ်အိၣ်ဖှိၣ်, ဒီးဆီၣ်ထွဲမၤစၢၤပတၢ်အိၣ်ဖှိၣ်လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီးလၢတၢ်ထုကဖၣ်မ့ၢ်ဂ့ၤ, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အါန့ၢ်ဒံးအလီၢ်အစးတဖၣ်အစးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, တနံၤညါအံၤ အတၢ်အိၣ်မူတၢ်လဲၤခီဖျိတနံၤညါစ့ၢ်ကီးန့ၣ် ပဒိးပၢဒိးအလီၢ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤကစၢ်ဖိမုၣ်ဖိခွါ ကိးဒံနီၢ်ဂၤဒဲး လၢဟဲလၢယွၤအဂီၤထံမဲာ်ညါစ့ၢ်ကီးန့ၣ် တၢ်လိၣ်ကအိၣ်ဝဲဒၣ်တဂၤတမံၤတဂၤတမျိုးစ့ၢ်ကီးလီၤ. မၤလၢပှဲၤန့ၢ်အီၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပမုၢ်အဖါတံၢ် ပဖံပဖုလၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီၤသ့ၣ်တဖၣ် ပမ့ၢ်တယၢၤထီၣ်ကီထီၣ်အမံၤတဂၤဘၣ်တဂၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါ အဝဲသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါအီၤ ကအိၣ်ဆူၣ်အိၣ်ချ့ ပှဲၤပှဲၤဘၣ် သူၣ်ခုသးခု သူၣ် သူၣ်ဖှံသးညီ လၢတၢ်ဖံးတၢ်မၤအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပဃ့ထီၣ်ကိးထီၣ်တၢ်လၢကစၢ်အံၤန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. တၢ်လီၤအိၣ်လီၤတဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးန့ၣ်လီၤ. စးထံၣ်သ့ၣ်ညါလီၤ မၤလၢပှဲၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပဃ့တၢ်အံၤ တမ့ၢ်လၢပမံဒီးတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံအဃိစ့ၢ်ကီးဘၣ်. မ့ၢ်တခီဃ့ထၢလၢကစၢ်သးဘိယ့ၣ်ၡူးခရံာ်မံၤဒီးစံးဘျုးက့ၤနၤလီၤ တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါတနံၤတက့ၢ်. လၢပကမၤဒ်ပပျၢ်ကွံာ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. တဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, လၢသုးဘူးအသးဒီး ဂၢ်လီၤသးလၢကစၢ်အမဲာ်ညါလၢတနံၤအံၤကလဲၤတၢ်လၢကစၢ်ယွၤတၢ်တီခိၣ်ရိၣ်မဲပှၤဒ်ကစၢ်အကလုၢ်ကထါအသိး, လၢတနံၤညါအံၤ တၢ်လဲၤတၢ်က့ၤတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤဒူၣ်ဖိထၢဖိသ့ၣ်တဖၣ်လၢအိၣ်လၢသရိာ်စိမိပူၤ Zoom meeting, Facebook live stream, YouTube ကိးဒ်နီၢ်ဂၤဒဲးအလိၤ, ဃုာ်ဒီးပုၢ်ဒ့ခွါသ့လၢမူလၢချုးန့ၣ် နံၤအိၣ်ဖျဲၣ်ဆၢက့ၤ ယွၤအတၢ်ဆိၣ်ဂ့ၤအါကလီၤဘၣ်လၢအဝဲဒၣ်အလိၤ, ဃုာ်ဒီးမဲာ်ချံတၢ်ဂံၢ်စၢ်ဘါစၢ်တခါအံၤ ကစၢ်ကမၤဘျါက့ၤ, တကးဒံးဘၣ် ယွၤအတၢ်ကဟုကယာ်, တၢ်မၤဘျါက့ၤ ကလီၤဘၣ်ဝဲဒၣ်လၢဖိခွါ, ဖိဆံးဖိအဲၣ်သးသ့, လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဃုာ်ဒီး သရၣ်ဖီကဘိ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤဘါ ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးတနံၤအံၤတၢ်အိၣ်ခါတၢ်မၤလိခံသီတသီ, ဒီးယွၤအလၤကပီၤပၢပၢဖိသၣ်သ့ၣ်တဖၣ် ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်အဒိၣ်ကတၢၢ်, တနံၤအံၤခးတၢ်သရၣ်သရၣ်မုၣ်ခိၣ်နၢ်သ့ၣ်တဖၣ်ဃုာ်ဒီး ပမိၢ်သ့ၣ်တဖၣ်လၢတီခိၣ်ရိၣ်မဲပှၤလၢတနံၤအံၤတၢ်ဘူၣ်တၢ်ဘါဒီးပှၤမၤသကိးတၢ်ကိးဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဘုၣ်န့ၣ်သီတနံၤ